အဆိယစံးဘျုးက့ၤ ကစၢ်ယွၤအဘျုးအဖှိၣ် လၢဟ့ၣ်ယၤတၢ်ခွဲးတၢ်ယာ် ခီဖျိပဖိခွါ သရၣ် အဝဲမၢယဟ့ၣ်ဂံၢ်ဟ့ၣ်ဘါက့ၤ လၢဂီၤထၢၣ်သၢတၢ်ဘူၣ်တၢ်ဘါလၢဆီထံသီ ဒီးယတၢ်ကစီၣ်န့ၣ် တမ့ၢ်အီၤတၢ်ထွံၣ်ထွံၣ်ထူထူဘၣ်, တမ့ၢ်တၢ်လီၤတိၢ်လီၤဆီဘၣ်. မ့မ့ၢ်တခီန့ၣ်မ့ၢ်ဒၣ်ကစၢ်ယွၤအကလုၢ်ကထါ, ဒီးပှၤတဂၤဘၣ်တဂၤ တၢ်လဲၤခီဖျိတဖၣ်န့ၣ်လီၤ. ယနာ်လၢကကဲထီၣ်စ့ၢ်ကီးတၢ်ဂံၢ်တၢ်ဘါ လၢပှၤလၢအဒိကနၣ်တၢ်တဖၣ်အဂီၢ်န့ၣ်လီၤ. တၢ်မၤအသး တၢ်ကတိၤလၢညါအီၤနီၤ, တၢ်မၤအသးလၢဖဲတဘျီပလဲၤထီၣ်ဘၣ် psychosocial support ခီပညီလၢနၢ်က့ၣ် အတၢ်လဲၤခီဖျိဝံၤန့ၣ်, ဖဲန့ၣ်န့ၣ် သရၣ်မုၣ်ကိးနံၤပှၤ ပကတဲဒ်လဲၣ်, ပလဲၤထီၣ် training ဝဲန့ၣ် သရၣ်မုၣ်ကိးနံၤပှၤဘၣ်ဃးဒီး စိတ်အထူးကုဆရာဝန် သရၣ်မုၣ်ဖးဒိၣ်တဂၤ, အဝဲဟဲ ဒီးတဲပျးပှၤဘၣ်ဃးဒီးတၢ်လဲၤခီဖျိတၢ်တူၢ်ဘၣ်ခီၣ်ဘၣ်ဒီးမၤန့ၢ်က့ၤတၢ်ဆူးတၢ်ဆါဒ်လဲၣ်ဒ်လဲၣ်အဂ့ၢ်, ဒီးဖဲန့ၣ်န့ၣ် ပသကိးမုၣ်တဂၤ အဝဲအိၣ်လၢကချ့ၣ်ကီၢ်, ကချ့ၣ်မုၣ်ဘၣ်နီၤ, အဝဲဒၣ် သံကွၢ်ဝဲဒၣ် တၢ်လၢ ပှၤတဂၤတဂၤအတၢ်လဲၤကဲထီၣ်က့ၤအသးဆူ trauma န့ၣ် အန့ၣ်လၢမနုၤအဃိလဲၣ်. ဒီးသရၣ်မုၣ်ဧၢ, နဲဘၣ်မနုၤအဃိလၢနဃုထၢ စိတ်အထူးကုဆရာဝန် လဲၣ်. ဘၣ်ဒီးသရၣ်မုၣ်န့ၣ် အဝဲအုၣ်အသးဒီးတဲဝဲဒၣ်ဒ်အံၤဒီး ယၤန့ၣ် ယထံၣ်လၢယအိၣ်ကၠိအဆၢကတီၢ်န့ၣ် ပှၤလၢဘၣ်လဲၤခီဖျိတၢ်ဒ်န့ၣ်တဖၣ်န့ၣ် ပှၤဘၣ်ဆူးဘၣ်ဆါဒုးအိၣ်န့ၣ် လၢနီၢ်ခိနီၢ်ခီန့ၣ်, ပှၤဆူးဘၣ်ဆါလၢနီၢ်ခိနီၢ်ခီန့ၣ်ဒီး ပတဲတူၢ်ဘၣ်ဝဲနးနးအီၤလီၤ. နာ်က့ဒီးယထံၣ်က့ၤလၢပှၤဆူးပှၤဆါလၢပှၤကိးလၢ စိတ်ဝေဒနာရှင် တဆဲန့ၣ်, စိတ်ရောဂါ တဆဲန့ၣ်, ယကွၢ်ဒီးယသးကညီၤသ့လီၤ. တပၢၢ်ထီၣ်ဖျိထီၣ်ဘၣ်. ဝဲန့ၣ်ယသးန့ၣ်ဆူၣ်လၢ ခီပညီန့ၣ် သးသးန့ၣ်ဆူၣ်လၢ သးအဲၣ်ဒိးကဲထီၣ် စိတ်အထူးကုဆရာဝန် ဒီးသးအဲၣ်ဒိးမၤစၢၤက့ၤ ပှၤလၢအဘၣ်ဆူးဘၣ်ဆါလၢသူၣ်လၢသးန့ၣ်, သးကွၢ်န့ၣ်သးသးကညီၤအဃိ ဒီးအဝဲတဲပျးပှၤဒီး တၢ်လၢ စိတ်ရောဂါ စိတ်ဝေဒနာရှင် တဆဲန့ၣ် တၢ်ခီၣ်ထံးခီၣ်ဘိဟဲအသးဒ်လဲၣ်န့ၣ် တဲဒၣ်, ဟဲအသးလၢတနီၤနီၤန့ၣ်လၢအဟံၣ်အဃီန့ၣ် တၢ်ဆီၣ်ဘံၣ်ဆီၣ်ဘၢ ဒ်သိးအိၣ်ဘၣ်ဒီး ပကတဲဒ်လဲၣ်, မံမစိာ်ဖးမစိာ်, အိၣ်ဘၣ်ဒီး ဟံၣ်ဖိဃီဖိလၢအနၢၤအီၤကျံၤအီၤ တနီၤနီၤအိၣ်ဒီးမံထွ့ဖးထွ့တဆဲန့ၣ်, ဖးထွ့တဆဲန့ၣ်, ဝံၤဒီး တနီၤနီၤန့ၣ် ခီဖျိလၢတၢ်ဒုးတၢ်ယၤ, ဘၣ်ဃ့ၢ်လၢတၢ်ဒုးတၢ်ယၤ တဘျီဝံၤတဘျီ တဘျီဝံၤတဘျီ တဘျီဝံၤတဘျီ, ဝံၤဒီး တနီၤနီၤန့ၣ် ခီဖျိလၢ သဘာဝဘေးဒဏ် တဆဲ မုန်တိုင်း လေမုန်တိုင်းတဆဲ သဲမုန်တိုင်းတဆဲ, ဝံၤဒီး မီးဘေးတဆဲ စစ်ဘေးတဆဲ, ဝံၤဒီး ပကတဲဒ်လဲၣ်, ငလျင်ဘေးတဆဲ, ဘေးတဆဲန့ၣ် အကလုာ်ကလုာ်အဃိန့ၣ် ဖဲန့ၣ်န့ၣ် အဝဲသ့ၣ်အသးန့ၣ် ပကတဲဒ်လဲၣ်, ဘၣ်တံာ်တာ် conflict တဆဲနုာ်လီၤလီၤ. အသးဘၣ်တံာ်တာ်, အသးဘၣ်တံာ်တာ်တဘျီဃီဒီး ကယီကယီန့ၣ် ဖဲန့ၣ်ပှၤမၤမုာ်ထီၣ်အသးမုၢ်အိၣ်ဘၣ်ဖုးန့ၣ် အဝဲသ့ၣ်မၤန့ၢ်ဒံးတၢ်ဂံၢ်တၢ်ဘါဒံး သးအတၢ်ဂံၢ်တၢ်ဘါလၢ ဘၣ်ဆၣ်မ့ၢ်တမၤန့ၢ်တၢ်ဂံၢ်တၢ်ဘါ လၢပှၤကဟ့ၣ်ဂံၢ်ဟ့ၣ်ဘါလၢသူၣ်လၢသးန့ၣ် အဝဲခီဃီၤက့ၤဆူ stress လီၤ. ဖဲန့ၣ် စိတ်ဖိစီးမှုတဆဲမၤန့ၢ်ဝဲ မၤန့ၢ်ဝဲတဘျီ တဆီတဆီတဆီတဘျီဃီန့ၣ် ဖဲန့ၣ် ပှၤပကတဲလဲၣ် ပှၤဟဲဟ့ၣ်ဂံၢ်ဟ့ၣ်ဘါတအိၣ်ဘၣ်, အိၣ်ဒၣ်ထဲပှၤဘၣ်ကီဘၣ်ခဲအဃိသတးဒီး ယံာ်ဘီန့ၣ်မၤန့ၢ်က့ၤဝဲလၢ trauma လီၤန့ၣ်. တုၤမ့ၢ် trauma နုာ်လီၤတဘျီန့ၣ် အဝဲသ့ၣ်န့ၣ် စိတ်ကြီးတာ စိတ်အားငယ်တာ စိတ်ဓာတ်ကျတာ ကြောက်တာတို့ ဒေါသထွက်တာတို့ တခါတလေဒီး ကွၢ်ပှၤတဂၤဂၤန့ၣ် အဲၣ်ဒိးမၤသံဝဲ, တခါတလေန့ၣ် ကွၢ်ပှၤဖိသၣ်တဆဲန့ၣ် အဲၣ်ဒိးချီအီၤဝဲ, တဘျီခီန့ၣ် နကွၢ်နသးကညီၤ အဝဲကွၢ်နၤသးဟ့ပသ့ၣ်နၤ, မၤတသ့ၣ်ညါလၢတၢ်, တၢ်ဒ်န့ၣ်မ့ၢ်နီၤ. တၢ်လၢယအဲၣ်ဒိးတဲတခီန့ၣ် ပှၤတဆဲန့ၣ် လီၤသးကညီၤပသ့ၣ်လီၤ. သံဒီးတသံအီၤ, ဘၣ်လဲၤခီဖျိ စိတ်ဓာတ်ကျရောဂါ စိတ်ကြီးရောဂါ, ဘၣ်လဲၤခီဖျိ ဘၣ်အိၣ်ဒီး trauma စိတ်ရောဂါ, အိၣ်ဒီးတၢ်ကီတၢ်ခဲအဒိၣ်အမုၢ်လီၤ. ပုၢ်သ့ၣ်ဝဲၢ်သ့ၣ်ဧၢ, မုၢ်မဆါတနံၤညါအံၤ တၢ်လဲၤခီဖျိတဖၣ် အိၣ်အကလုာ်ကလုာ်ဒ်သိးန့ၣ်လီၤ. ပကနၢ်ဟူဘၣ် လေမုန်တိုင်းဒီး သဲမုန်တိုင်း ဝံၤဒီးမနုၤလဲၣ် မီးမုန်တိုင်းတဆၢ ဝံၤဒီးမနုၤလဲၣ် ပကတဲလဲၣ် ငလျင်မုန်တိုင်းတဆၢ စစ်ဘေးတန်နီၤ ပှၤဘၣ်ဃ့ၢ်မှံဟးဖျိး တၢ်ကီတၢ်ခဲတဆၢ အဃိဒီးတဘျီတခီၣ် ပဘၣ်ယိၣ်ထဲယံာ်ဘီန့ၣ် ကကဲထီၣ်က့ၤဆူ trauma လီၤ. ဘၣ်ဆၣ်ဒီးပုၢ်သ့ဝဲၢ်သုး, ပသးဟးဂီၤအလီၢ်တအိၣ်ဘၣ်, စိတ်ဓာတ်ကျအလီၢ်တအိၣ်ဘၣ်. တၢ်သးဝံၣ်တယုၢ်တဲဘၣ်ပှၤဒ်အံၤ, ကလံၤမ့ၢ်ဟဲဆူၣ်ဆူၣ်ဘၣ်ဆၣ်, ယနီၢ်သက့ကျၢၤဝဲလၢထး, လီၤဆီဒၣ်တၢ်လၢဝဲပှၤခရံာ်ဖိနီၤ, ယနီၢ်သက့ကျၢၤဝဲလၢထး. အဃိသတးဒီးတၢ်ဂ့ၢ်လၢတဂီၤညါလၢယအဲၣ်ဒိးဟ့ၣ်ဂံၢ်ဘါန့ၣ်မ့ၢ်ဒၣ်, ကလံၤမုၢ်ဟဲဆူၣ်ဆူၣ်ဘၣ်ဆၣ်, ယနီၢ်သက့ကျၢၤဝဲလၢထးန့ၣ်လီၤ. တၢ်အဆိကတၢၢ်န့ၣ် ကလံၤမုၢ်ဟဲဆူၣ်ဆူၣ်, ကလံၤမုၢ်ဟဲဆူၣ်ဆူၣ်န့ၣ် ပမ့ၢ်ကွၢ်က့ၤလၢပလံာ်စီဆှံအပူၤန့ၣ်, စီၤယိၤဘးဒီးအဒူၣ်ဖိထၢဖိ, လၢအဝဲသ့ၣ်အဂီၢ်န့ၣ် ကလံၤမုၢ်ဆူၣ်ပသဲးလီၤ. ကလံၤမုၢ်အူပသဲးအူတပျုာ်အူတပျီၤလီၤ. ပသ့ၣ်ညါကိးဂၤဒဲးလီၤ. ဘၣ်ဆၣ်ဒီးစီၤယိၤဘးအမီထိၣ်မ့ၢ်တၢ်မနုၤလဲၣ်. ဖဲယိၤဘး 13:15 န့ၣ်, ကမၤသံဒၣ်ဝဲယၤ, ယကသတံၢ်သန့ၤယသးဒီးအီၤလီၤ. ကဲ, ကလံၤမုၢ်ဆူၣ်ဆူၣ်လၢအဘၣ်ပှၤ, ပတဲဘၣ်လၢ ပှၤကလုာ်တကလုာ်တကလုာ်န့ၣ် ပကထံၣ်ဘၣ် ပှၤယူဒၤဖိ, ပှၤယူဒၤဖိ, ဘၣ်လဲၤအိၣ်ကဲကုၢ် ဆူအၤၡူၢ်, ဆူအဲၤကူပတူး, ဆူဘၤဘူလိၣ်, ပတတဲလၢအသးအနံၣ်အလါဒီးတၢ်ဆၢကတီၢ်ယံာ်လၢၤဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်အမီထိၣ်န့ၣ်မ့ၢ်တၢ်မနုၤလဲၣ်န့ၣ်, ယကစၢ်ယွၤလၢယရူၤၡလ့ၣ်န့ၣ်အိၣ်လီၤ. ယွၤယကစၢ်န့ၣ်မ့ၢ်ယဂံၢ်ယဘါလီၤ. အဃိဒီးပမ့ၢ်ကွၢ်က့ၤဒ်သိး စီၤဒၤနံးယ့လးယဲန့ၣ် တနံၤသၢဘျီသၢဘျီ ကွၢ်စိဃီတၢ်ဆူယရူၤၡလ့ၣ် ဘါထုကဖၣ်, ပကထံၣ်ဘၣ်ဖဲ ဒၤနံးယ့လးအဆၢဒိၣ် 6 အဆၢဖိ 10 ဒ်န့ၣ်အသိး ဆူပှၤတဂၤဘၣ်တဂၤ ကလံၤမုၢ်ဆူၣ် မတၤလဲၣ်န့ၣ် ပကထံၣ်ဘၣ် အိၣ်ဒုးပီၢ်နီၣ်လၢလံာ်စီဆှံပူၤ ပကတဲစီၤယိၤသးဖိ, ကလံၤမုၢ်ဆူၣ်ပသဲးလၢအဂီၢ်လီၤ. ပှၤတဂၤအံၤနီၣ် လၢအဟံၣ်ဖိဃီဖိန့ၣ် ကလံၤမုၢ်ဆူၣ်လၢအဂီၢ်လီၤ. လၢပကတဲန့ၣ် လၢအိၣ်လၢစီၤပူၤတံဖၣ်ဟံၣ် ကလံၤမုၢ်ဆူၣ်လီၤ. လၢဃိာ်ပူၤကလံၤမုၢ်ဆူၣ်လီၤ. ကလံၤမုၢ်တခါဆူၣ်ပသဲးလီၤ. ဘၣ်ဆၣ်အဝဲအမီထိၣ်လၢမၤမုာ်ပသူၣ်ပသးန့ၣ် တဲဝဲဒ်လဲၣ် ဖဲ 1 မိၤၡ့အဆၢဒိၣ် 39 အဆၢဖိ 9 န့ၣ် ယကမၤတၢ်အၢတၢ်သီအဒိၣ်အယိာ်လၢယွၤအမဲာ်ညါန့ၣ် ကသ့ဒ်လဲၣ်. လုံးဝယတမၤ. ယွၤလၢအမၤဂ့ၤယၤတဂၤ ယကမၤပသ့တၢ်အၢတၢ်သီအဒိၣ်အယိာ်န့ၣ် ယတမၤဘၣ်, ယတမၤဘၣ်. မီထိၣ်ဆၢမုာ်မးလီၤ. ကလံၤဆူၣ်လီၤလၢအဝဲသ့ၣ်အဂီၢ်, ဘၣ်ဆၣ်အဝဲသ့ၣ် မုာ်ဒိၣ်မးလီၤ. ပာ်သးမုာ်မုာ်ခုၣ်ခုၣ်လီၤ. ပှၤလၢကလံၤမုၢ်ဆူၣ် ဒီးပှၤအဂုၤအဂၤ ပမ့ၢ်ကွၢ်က့ၤလၢခ့ခါဆၢကတီၢ်ခဲအံၤ ပှၤလၢအမ့ၢ်ပှၤခရံာ်ဖိတဖၣ် ကလံၤမုၢ်ဆူၣ်ဘၣ်ကံလီၤ. လၢတၢ်ဆူးတၢ်ဆါန့ၣ် ဟဲထီၣ်လီၤ. တမ့ၢ်ထဲပှၤခရံာ်ဖိဘၣ်, တၢ်ဆူးတၢ်ဆါဟဲထီၣ်အကလုာ်ကလုာ် လီၤပျံၤလီၤဖုးတဘီလီၤ. လၢပှၤသးစၢ် လၢပှၤဖိသၣ် လၢပှၤသးပှၢ် ဒ်န့ၣ်အသိး တၢ်လ့ပစီတဆၢ ဒ်န့ၣ်အသိး ပကတဲခဲအံၤန့ၣ် စံးပျ့တဆၢ ကလံၤမုၢ်ဆူၣ်ထဲလဲၣ်, တၢ်ဆူၣ်တဆၢန့ၣ် မ့ၢ်မးလၢ လေမုန်တိုင်း လၢအဆူၣ်ကတၢၢ်လီၤ. လၢပဝဲပစိၤပလၢ်တၢ် နာ်သက့ဒီး ပုၢ်သ့ၣ်ဝဲၢ်သ့ၣ်ဧၢ, ကလံၤမုၢ်မ့ၢ်ဆူၣ်ဘၣ်ဆၣ်သနာ်က့ဒီး ပသးဟးဂီၤအလီၢ်တအိၣ်ဘၣ်. တဘၣ်ဒုးတုၤပသးဆူ trauma အီၤတဂ့ၤ. ပကကျဲးစၢးပၢၤပသး ထဲပသး လၢပတဲမ့ၢ်က trauma န့ၣ် ပကဘၣ်ကဲထီၣ်ပှၤမၤစၢၤအီၤဒ်လဲၣ်န့ၣ် ပှၤအိၣ်ဝဲဒၣ် လၢကဘၣ်မၤစၢၤတၢ်န့ၣ် လွံၢ်ကလုာ်, ပှၤလွံၢ်ကလုာ် ခီပညီ အဆိကတၢၢ်န့ၣ် ပကဘၣ်ကဲထီၣ်ပှၤ counselor အီၤ, ပှၤလၢအမၤမုာ်အဝဲသ့ၣ်အသူၣ်အသး, ဒိကနၣ်အဝဲသ့ၣ်, အဝဲသ့ၣ်မ့ၢ်ကတိၤတၢ်န့ၣ် ဒိကနၣ်ဘၣ်ဂ့ၤတဘၣ်ဂ့ၤ ပဘၣ်ဒိကနၣ်, ဝံၤဒီးခံမံၤတမံၤအံၤန့ၣ် ပဘၣ်နၢ်ပၢၢ်အီၤ တဘျီတခီၣ်န့ၣ် တၢ်ဆါန့ၣ်န့ၣ်စ့ၢ်မး မ့ၢ်အိၣ်ထီၣ်လၢပဟံၣ်ပူၤဃီပူၤန့ၣ် ယံာ်ယံာ်န့ၣ် ပသးဘၣ်ဒိ ပသးဘၣ်တံာ်တာ်ဒီး ပလူၤအသးတကဲတကီဘၣ်ဒီး ပတကျဲးစၢးနၢ်ပၢၢ်အဃိန့ၣ် ပိုပြီးတော့ဆိုးဆိုးပေါ့နော်. ဒီး သၢမံၤတမံၤအံၤန့ၣ် ပကတဲ ထီဘိန့ၣ် ပဘၣ်ပှၤဒ်န့ၣ်တဖၣ်န့ၣ် ပဘၣ်ဟ့ၣ်အီၤတၢ်နံၤကမှံ အပြောင်းမျက်နှာ, တမ့ၢ်ပဘၣ်ပြောင်းလၢထဲပမဲာ်ဖံးဘၣ်, ပဘၣ်ပြောင်းလၢသူၣ်လၢသးအီၤ, ပဘၣ်ဟ့ၣ်အီၤတၢ်နံၤကမှံ. ဒီးအကတၢၢ်တမံၤန့ၣ် ပကဘၣ် care အီၤ, ပဘၣ်ဂရုစိုက်အီၤ, တပူၤအံၤတပူၤအံၤန့ၣ် ပကဘၣ်ဂရုစိုက်အီၤ. အဝဲသ့ၣ်အသးမုာ်ထီၣ်ဝဲဒၣ်သ့တလူၤကသံၣ်ဖီဘၣ်. ဘၣ်ဆၣ်တၢ်တမံၤလၢပကဘၣ်မၤမုာ်ထီၣ်က့ၤပသူၣ်ပသး ပသကိးကဒဲကဒဲဒ်န့ၣ်န့ၣ် ကီခဲနီၤ, ပမၤကဲလီၤတဘျီဒီးခံဘျီလီၤ, အဘျီပမၤတကဲအဃိဒီး ကဲထီၣ်က့ၤတၢ်ကီတၢ်ခဲလီၤ. အဃိဒီး ကလံၤမုၢ်ဆူၣ်အါကံလီၤ လၢပဂီၢ်, အဝဲန့ၣ် ဘၣ်ဃးဒီးကလံၤမုၢ်ဆူၣ်ဆူၣ်တဖၣ် ကဲ ပမ့ၢ်ကွၢ်က့ၤလၢ ကလံၤမ့ၢ်ဟဲဆူၣ်ဆူၣ်ဘၣ်ဆၣ် ယနီၢ်သက့ၤကျၢၤဝဲလၢထး, တၢ်ခံမံၤတမံၤန့ၣ် ယနီၢ်သက့ၤ, ယနီၢ်သက့ၤလၢအကျၢၤဝဲလၢထး, တၢ်လၢ နီၢ်သက့ၤန့ၣ် ပှၤသူလၢကဘီ, ကဘီလၢအလဲၤတၢ်လၢပီၣ်လဲၣ်ပူၤန့ၣ် ကဘီဒိၣ်လံၤလံၤ အနီၢ်သက့ၤအါလံၤလံၤလီၤ. နီၢ်သက့ၤတနီၤနီၤန့ၣ် အိၣ်အဘ့ၣ်လၢအဆံ, ကျောက်ဆူန့ၣ် အိၣ်အဘ့ၣ်လၢအဆံ, မ့ၢ်ပမ့ၢ်ကွၢ်က့ၤလၢ စီၤပီလူးအကဘီလၢအလဲၤဒိးဝဲလၢ အတၢ်လီၤပှီၢ်ကွံာ်ဒီး အဝဲသ့ၣ်လၢပီၣ်လဲၣ်ပူၤန့ၣ်, ပမ့ၢ်ကွၢ်က့ၤဖဲမၤတၢ်အဆၢဒိၣ် 27 အဆၢဖိ 29 န့ၣ်, အဝဲသ့ၣ်အကဘီတၢ်န့ၣ် ပကတဲဒ်လဲၣ်, လီၤပှီၢ်လံ, ကဘီဖိတဖၣ်ဘၣ်ကိၢ်ဘၣ်ဂီၤလၢာ်လံ, ကလံၤမုၢ်ဆူၣ်အဃိဒီး ဖဲန့ၣ်န့ၣ်ဒီး အဝဲအကဘီန့ၣ်ဒီး နီၢ်သက့ၤအိၣ်ဝဲဒၣ်လွံၢ်ဆိ, လွံၢ်ဆိန့ၣ်ဒီး ပှၤတ့ၢ်လီၤပသဲးလၢကဘီခိၣ်အီၤ ကဘီကပၤ ကဘီခံအီၤ, နီၢ်သက့ၤ ဖဲန့ၣ်န့ၣ် ပတဲလၢကဘီန့ၣ်အိၣ်ဂၢၢ်က့ၤဝဲဘၣ်နီၤ, ကလံၤမုၢ်ဆူၣ်သနာ်က့န့ၣ် ကဘီန့ၣ်အိၣ်ဂၢၢ်ဝဲ. အဃိဒီးတၢ်လၢယအဲၣ်ဒိးတဲန့ၣ် ပဝဲပှၤခရံာ်ဖိအနီၢ်သက့ၤန့ၣ် မ့ၢ်တၢ်မနုၤလဲၣ်. ပနီၢ်သက့ၤန့ၣ်အိၣ်လၢထးလီၤ. မ့ၢ်ဒၣ်ကစၢ်ယွၤလီၤ. ပှၤကူၣ်ဘၣ်ကူၣ်သ့တဂၤကွဲးဝဲဒၣ်ဒ်အံၤ, လၢနခိၣ်ဘၣ်နီၤ, နခိၣ်အတၢ်ဘံၣ်တၢ်ဘၢအဂီၢ်န့ၣ် နဘၣ်က စဲးကၢး ဦးထုပ်, စဲးကၢးခမီ, ဒီးလၢနစုအတၢ်ဘံၣ်တၢ်ဘၢအဂီၢ်န့ၣ် နဘၣ်ဖျီၣ်ကျၢၢ်တဆၢ, ဒီးလၢနခီၣ်အတၢ်ဘံၣ်တၢ်ဘၢအဂီၢ်န့ၣ် နဘၣ်ဒိးရှူးဖိနပ်, နဘၣ်ဒိးဘိးဖိနပ်, မ့မ့ၢ်လၢပှၤခရံာ်ဖိအဂီၢ်, ပှၤခရံာ်ဖိအဂီၢ်ဘၣ်နီၤ, နသးသမူအတၢ်မူအတၢ်မုာ်အတၢ်ပၢၤအိၣ်ဝဲလီၤထူလီၤယိာ်အဂီၢ်န့ၣ် ဖးနလံာ်စီဆှံ, ဖးနလံာ်စီဆှံ, အန့ၣ် ပှၤကူၣ်ဘၣ်ကူၣ်သ့လၢ theology တဖၣ်န့ၣ် ဟ့ၣ်ဝဲဒၣ် ဒီးကွဲးဝဲဒၣ်ဒ်န့ၣ်, ဒ်န့ၣ်အသိး ပနီၢ်သက့ၤလၢပကမ့ၢ် ပဘၣ်မ့ၢ်ပှၤဖးလံာ်စီဆှံ the safety of soul လၢနသးသမူအဂီၢ်န့ၣ် တၢ်ပူၤဖျဲးအဂ့ၤကတၢၢ်န့ၣ် မ့ၢ်ဒၣ်လံာ်စီဆှံလီၤ. တၢ်ပူၤဖျဲးနီၢ်သက့ၤအဂ့ၤကတၢၢ်ခံခါတခါ, နီၢ်သက့ၤဒုးအိၣ်ပီလီၤ, နီၢ်သက့ၤပကတဲလီၤခံခါ, နီၢ်သက့ၤခံခါတခါန့ၣ် မ့ၢ်ဒၣ်တၢ်ထုကဖၣ်လီၤ. ပှၤကွဲးတၢ်တဂၤ အဝဲတဲဝဲဒၣ်ဒ်အံၤ, နမ့ၢ်ဘါထုကဖၣ်အါအါဒီး နတၢ်ဂံၢ်တၢ်ဘါတခါအါအါလီၤ. ခီပညီ နခရံာ်ဖိအစိကမီၤအဂံၢ်အဘါအသူၣ်အသ့ၣ်န့ၣ်အါလီၤ. နတၢ်ထုကဖၣ် နမ့ၢ်မၤကတၢၢ်ကွံာ်အီၤ နမ့ၢ်တဘါထုကဖၣ်န့ၣ် နစိနကမီၤ နသူၣ်နသ့ၣ် နဂံၢ်နဘါန့ၣ် လီၤလၢာ်လီၤ. အဃိဒီး ပှၤခရံာ်ဖိအနီၢ်သက့ၤန့ၣ် တၢ်ထုကဖၣ်နၤ, တၢ်ဖးကစၢ်အကလုၢ်ကထါနၤ, ဖးအါအါ, ဘါထုကဖၣ်အါအါ, နကမၤန့ၢ်အါထီၣ်တၢ်စိကမီၤ, နကဘီကဂၢၢ်ဝဲကျၢၤဝဲလၢနသးသမူအတၢ်လဲၤအပူၤလီၤ. ယအဲၣ်ဒိးတဲဘၣ်ဃးနီၢ်သက့ၤ, ယန့ၢ်တၢ်ခွဲးတၢ်ယာ်တဘျီ, ယဘၣ်လဲၤသိၣ်လိတၢ်လၢဘူးလၢကီၢ်သီလၢန့ၣ်, လၢပှၤကိးလၢလ့ၣ်ညၣ်ဘီပ့, အဝဲန့ၣ်န့ၣ် နဘၣ်လဲၤလီၤဆူပီၣ်လဲၣ်ပူၤ, နလဲၤဆူပီၣ်လဲၣ်ပူၤလီၤန့ၣ်, ကဘီန့ၣ်အိၣ်ခံကထြၢသၢကထြၢဒီးကဘီဖးဒိၣ်ကံလီၤ ပှၤလဲၤဆှၢပှၤန့ၣ်, ဖဲန့ၣ်ဘၣ်လၢပကတဲလဲၣ် ကီၢ်ဘျံးယဲန့ၣ် အဝဲသ့ၣ်ကလဲၤမၤအသရၣ်သမါကရၢ ဒီးတၢ်မၤလိဘၣ်နီၤ, ဒီးပှၤကိးဝဲဒၣ်သရၣ်လၤဘၣ်, ယဲလၢဘၣ်ဃးဒီး ခးတၢ်လါန့ၣ် ပှၤကိးယၤ, ပလဲၤခံဂၤ, ပလဲၤဒီး ပကတဲလဲၣ် ပလဲၤဘီပီၣ်လဲၣ်လီၤ, လဲၤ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 လီၤဒီးနၤ, ဒီးနၤတဘျီဒီးအိၣ်ကတီၢ်လီၤ မုၢ်ဝီလံ, ကဘီတခိၣ်ဘၣ်မနုၤတလဲၤဒၣ်လဲၣ်. ဘီယသံကွၢ်, ဒီးကဘီခိၣ်နၢ်ယသ့ၣ်ညါလီၤ ကဘီအကစၢ်န့ၣ် မ့ၢ်ဒၣ်ပှၤခရံာ်ဖိ, ဒီးပလဲၤသိၣ်လိဘၣ်အဖိအလံၤဖဲန့ၣ်ဒီး ခင်ဒီးပှၤ, အိ ယတဲ ဘၣ်မနုၤဃိလၢကဘီတလဲၤဒၣ်လဲၣ်. အဝဲတဲထံအါကဲၣ်ဆိးဒီးသရၣ်မုၣ်, အိ ထံအါကဲၣ်ဆိးမးပှၤလဲၤတၢ်တပျီၢ်ဧါ. ဘီအဝဲတဲဝဲဒ်အံၤဒီး, လၢတၢ်မဲာ်ညါန့ၣ် ဘူးထီၣ်လၢလ့ၣ်ညၣ်ဘီပ့န့ၣ် တဲဝဲဒၣ် ကိးဝဲဒၣ်လၢဝဲကၠံဝဲငဲၢ်အိၣ်တခါ, ဒီးကိးစ့ၢ်ကီးဝဲဒၣ်လၢ ပကတဲဒ်လဲၣ်, ပီၣ်လဲၣ်အနါစ့, ပီၣ်လဲၣ်အနါစ့, အခီပညီပီၣ်လဲၣ်အခီၣ်ကျီဒ်န့ၣ်န့ၣ် အိၣ်တ့ၢ်အံၤအံၤဖိလီၤ. အိၣ်တ့ၢ်ဒၣ်ထဲကထဲသိးစံးတၢ်မံၤန့ၣ်လီၤ. လ့တပၤဒီးကစၢၢ်လ့ဖးထီ, လ့န့ၣ်တပၤလ့ဖးထီ, ဟးနမ့ၢ်လဲၤနုာ်လီၤဖဲန့ၣ်တဘျီန့ၣ်, ဟးဝဲကၠံဝဲငဲၢ်တဘျီန့ၣ် တဲဝဲဒၣ်ဒ်အံၤ, အဝဲတဲပျးဝဲမ့ၢ်နီၤ, တဲဝဲဒၣ်ဒီး ပှၤတီၢ်သ့ၣ်အကဘီဖးဒိၣ်မးန့ၣ်တဲ, မ့ၢ်လဲၤနုာ်ဘၣ်လၢဝဲကၠံဝဲန့ၣ်အပူၤန့ၣ် အတၢ်ယူၢ်လီၤပသးအီၤတဘျီဃီန့ၣ်, ကဘီဖးဒိၣ်ဒီးသ့ၣ်အိၣ်တၢ်အီၤန့ၣ် လီၤဘျၢဖးယံာ်ဘီဟဲက့ၤဘှီထီၣ်အိၣ်ထဲသ့ၣ်အကမူၣ်လီၤ. အဃိန့ၣ် ပှၤဘၣ်ခီၣ်လီၤသ့ၣ်ထံ, ခီပညီပှၤတဘၣ်လဲၤလၢထံထီၣ်အဆၢကတီၢ်ဘၣ်. အခဲအံၤန့ၣ် ပခီၣ်လၢထံလီၤဒီး ထံလီၤမုၢ်ကၢ်ဒီး ဝဲန့ၣ်စၢ်တစ့ၢ်မး, ထံလီၤမုၢ် ထံဟဲမုၢ်အါဘီန့ၣ် ဝဲန့ၣ်ဟဲထီၣ်ပသ့ၣ်ဘီန့ၣ် လဲၤထီၣ်အသးဆူ လ့ဖးထီလ့န့ၣ်တပၤ လ့တပၤတဘျီ ဃ့ၢ်ကဘီပိလိပလဲၣ်အံၤလၢာ်, ဟ့ၣ်ယပျံၤအီၤ, ယတယလဲၤတဘူၣ်လၢၤဘၣ်, အိၣ်တဘၣ်တၢ်နီတမံၤဘၣ်, သရၣ်မုၣ်နီၢ်သက့ပာ်ပသ့အဆိလၢအဆံး, နီၢ်သက့ ဟုတ်ပြီ, ကဲလဲၤလီၤ, တုၤယၤတတုၤဒံးဘၣ်ဒီးယကွၢ်ဒ်ကစၢၢ်ကလိအါကံလီၤ, တတုၤဒံးဘၣ်, တုၤယၤတတုၤဒံးဘၣ်ဒီးယရှုံးလီၤယခိၣ်တကဲဘီ ယဝံထီၣ်ယကွၢ်, ပတဲန့ၣ်မး လဲၤတုၤလံဒီး ကဘၣ်ခီၣ်မီဝဲဒၣ် ပတဲဘၣ်တၢ်ဘၢၣ်စၢၤဝဲန့ၣ်မး, ဝဲကၠံဝဲငဲၢ်အဘၢၣ်စၢၤဝဲန့ၣ် ကဘၣ်ခီၣ်မီဝဲဒၣ်ကတံာ်တာ်ညီမံးနံး 20, အဘျီဒ်ဘံၣ်မဲာ်လီၤ ရှုံးလီၤလီၤ သ့ၣ်ညါ, ကဘီန့ၣ်မးတသီၣ်လၢ ဖီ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 ဘၣ်, ကအုငါ လၢတၢ်ပှၤမီလီၤကယီကယီ, ဒီးထံတဆၢန့ၣ်ထီၣ်လၢတၢ်ပှၤယဲယကွၢ်တဘူၣ်, တၢ်လၢယအဲၣ်ဒိးတဲန့ၣ် ပှၤလဲၤကယီကယီ ပှၤတ့ၢ်လီၤဒီးနီၢ်သက့ဒီး ပှၤဆှၢကဘီန့ၣ် ကယီကယီဒီး လဲၤပူၤဝဲဒၣ် ဝဲကၠံဝဲငဲၢ်န့ၣ်ဂ့ၤဂ့ၤလီၤ. ပုၢ်သ့ၣ်ဝဲၢ်သ့ၣ်ဧၢ, ပသးသမူအတၢ်လဲၤန့ၣ်ဖးကီညါနီၤ, တၢ်ကီတၢ်ခဲဖးဒိၣ်ညါ, ဒီးလၢဝဲပှၤခရံာ်ဖိတဖၣ်ဒီး တၢ်ဆိၣ်ဂ့ၤဖးဒိၣ်ဖးဒိၣ်အီၤလီၤ. တၢ်ဆိၣ်ဂ့ၤဖးဒိၣ်ဖးဒိၣ်လီၤ. ပသးသမူအတၢ်လဲၤန့ၣ် ကလံၤမုၢ်မ့ၢ်ဟဲန့ၣ် ဟဲဆူၣ်ဆူၣ်လီၤ. ပှၤကလံးဖိအတၢ်ကတိၤဒိတဲဝဲဒၣ် misfortune never come alone. တၢ် ပတဲလဲၣ် တၢ်ဟဲဝံလၢအအၢဆၢန့ၣ် မ့ၢ်ဟဲတဟဲတဂၤ ဟဲသဲးလီၤအသးဒီဒူၣ်ဒီထၣ်လီၤ. ဘျီပတူၢ်ဘၣ်အီၤကီကီခဲခဲ နာ်က့ပနီၢ်သက့အိၣ်လၢထး, ပနီၢ်သက့အိၣ်လၢထး. တၢ်ကတိၤလၢခံန့ၣ် ယအဲၣ်ဒိးတဲဒ်အံၤ တၢ်လၢ ဝဲပှၤကညီအစိတ်ဓာတ်ဖိတဆၢန့ၣ်, ဝဲပှၤကညီအစိတ်ဓာတ်ဖိတဆၢန့ၣ် တၢ်ကတိၤဒိဖိအိၣ်ဝဲဒၣ် အိၣ်လၢကိလါကျိာ် နာ်က့ ယကတဲပၠးသုလၢပှၤကညီကျိာ်, တဲဝဲဒ်အံၤ, တၢ်လၢပှၤကညီန့ၣ် တဲဝဲဒၣ် ပတၢ်တူၢ်ဘၣ်ခီၣ်ဘၣ်န့ၣ် အါတက့ၢ်ပှၤတထံၣ်, ပှၤတထံၣ် ပှၤဆိကမိၣ်လၢပဟီၣ်တီတီလီၤ. ဘၣ်ဆၣ် မ့မ့ၢ်ပတၢ်မၤနၢၤဒီးပတၢ်ဆိၣ်ဂ့ၤဆၢန့ၣ် ပှၤထံၣ်ပသးလီၤ. နာ်သက့ဒီးပဘၣ်လဲၤခီဖျိအီၤကီဒိၣ်မး ပုၢ်သ့ၣ်ဝဲၢ်သ့ၣ်ဧၢ, တၢ်ကတိၤဒိဖိခံခါတခါတဲကဒီးဝဲဒၣ်ဒ်အံၤ, ပတၢ်အိၣ်မူန့ၣ် လီၤဂာ်ဒ်သိးဒၣ်ပှၤလဲၤတၢ်ဖိလီၤ. တဘၣ်သးဟးဂီၤလၢပ ဆုံးဖြတ်ချက် ပတၢ်မုၢ်လၢ်အပူၤတဂ့ၤ. လၢပသးသမူတၢ်လဲၤအပူၤန့ၣ် လဲၤလၢတၢ်သးခု လၢပတၢ်မုၢ်လၢ်အပူၤတက့ၢ်. ပကဒိးန့ၢ်ဘၣ်တၢ်မုၢ်လၢ်လၢအမူဒီးပတၢ်မုၢ်လၢ်န့ၣ် ကလၢပှဲၤလီၤ. တဲဝဲဒၣ် သၢခါတခါတၢ်ကတိၤဒိအိၣ်ဝဲဒၣ်ဒီးတခါ, တဲဝဲဒၣ်ဒ်အံၤ, တနံၤအံၤ ပတၢ်ခီပညီ ပတၢ်တူၢ်ဘၣ်ခီၣ်ဘၣ် ပတၢ်လဲၤခီဖျိ ပတၢ်ကီတၢ်ခဲန့ၣ်တဖၣ်န့ၣ် မ့ၢ်ခဲမုၢ်ဆ့ၣ်တနံၤအတၢ်ဂံၢ်တၢ်ဘါ, ခဲမုၢ်ဆ့ၣ်တနံၤအတၢ်ဂံၢ်တၢ်ဘါ လၢပကမၤနၢၤတၢ်အဂီၢ်လီၤ. အဃိဒီး ပုၢ်သ့ၣ်ဝဲၢ်သ့ၣ်ဧၢ, ယဒီပုၢ်ဝဲၢ်သးဘိလၢခရံာ်အဲၣ်အီၤသ့ၣ်ဧၢ, သ့ၣ်နီၣ်ထီၣ်က့ၤ ကလံၤမုၢ်ဟဲဆူၣ်ဆူၣ်ဘၣ်ဆၣ် ပနီၢ်သက့ကျၢၤဝဲလၢထး, ပကသ့ၣ်နီၣ်ထီၣ်က့ၤပနီၢ်သက့ ဒီးပကမၤနၢၤဃုာ်တၢ်ဒီး ပနီၢ်သက့လၢအမ့ၢ်ကစၢ်ယွၤန့ၣ်တက့ၢ်. တၢ်ဘျုး.